ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ March 24 သီ 2026 ဒီးယစံးဘျုးဘၣ်က့ၤ ယခိၣ်ဒီးပှၤကညီလံာ်နံၣ်လါတဘ့ၣ်လံတမီၢ်ဂီၤလံတၢ်ဘၣ် ဟဲတုၤညီသွါ စံးဘျုးဘၣ်က့ၤပှၤလၢ ဆှၢန့ၢ်ယၤတၢ်တဂၤအံၤလီၤ. နာ်က့ဒီးတဟ့ၣ်လီၤဘၣ်အပှ့ၤဒံးဘၣ်. အဝဲဒၣ်လါ March အဝဲဒၣ်လၢပကိးဒၣ်လၢသွ့ကီ, သွ့ကီဒီးကမ့ၢ်ဝဲဒၣ် မုၢ်ယူာ် မ့ၢ်ဧါ, တဲကြီလံသု မ့ၢ်မ့ၢ်န့ၣ် မုၢ်ယူာ် ဒီးမ့ၢ်ဝဲဒၣ်လါသွ့ကီလီၤဝဲဒၣ် 7 သီန့ၣ်လီၤ. ဘၣ်မၤဒီးပှၤကညီခါအံၤဒ်ဘၣ်, ဘၣ်မၤဝဲဒၣ်န့ၣ် 2765 န့ၣ်န့ၣ်လီၤ. တၢ်အံၤဒီးပကဲပှၤကညီပလီၢ်ကီၢ်ကီၢ်သူလ့ၤ ပမၤဒီးပနံၣ်ပလါလီၤမးန့ၣ် တဲဒီးဘျးထးခိၣ်ဒီးဘၣ်မၤယၤလဲၣ် ကန့ၢ်ထံန့ၢ်ကီၢ်အဂီၢ်န့ၣ်န့ၣ်, အဃိဒီးပပှၤကညီဖိလၢကူၣ်ဘၣ်ကူၣ်သ့ဒီဒိၣ်န့ၣ် ကးလၢနံၣ်နံၣ် ပှၤကညီနံၣ်နံၣ်လါမးန့ၣ် တကျၢၤဘၣ်, ကထီၣ်လၢမုၢ်ဖိလါဖိ ကထီၣ်မ့ၢ်မတၤနၢ်ပၢၢ်မတၤမတၤန့ၣ် ကးနံၣ်နံၣ်လါမးတကျၢၤဘၣ်န့ၣ်ဒီး ဖးယံာ်ဒံး, အဃိန့ၣ်န့ၣ် ပဘၣ်ဟဲက့ၤမၤက့ၤပပှၤကညီတၢ်, ပဘၣ်တဲက့ၤပှၤကညီတၢ်, အဃိဒီးပမ့ၢ်မၤဒ်န့ၣ်ဘၣ်ဒီး ပကထီၣ်တဆီတဆီလီၤ ပကတုၤဆူ ပတၢ်မၤနၢၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တဟါညါအံၤန့ၣ် တၢ်လၢပအဲၣ်ဒိးတဲဟီဒီး အဝဲမ့ၢ်ဒၣ်ပပှၤကညီထံရူၢ်ကီၢ်သဲးလီၤ. ပဘၣ်တဲသကိး ပဘၣ်တၢ်လၢပမၤသ့ဒီးပဘၣ်မၤလီၤ တၢ်လၢပတဲသ့ဒီးပဘၣ်တဲန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလၢ သုကထံၣ်ဘၣ်ဝဲဒၣ် လၢပသရၣ်အ့ရၡၣ်သံကွၢ်ထီၣ်ဝဲဒၣ် VOK တၢ်သံကွၢ်မ့ၢ်ဂ့ၤ, VOK သ့ GOK တၢ်သံကွၢ်မ့ၢ်ဂ့ၤ, သံကွၢ်ထီၣ်ဝဲဒၣ် KNU တၢ်သံကွၢ် တၢ်သံကွၢ်လၢအဂ့ၤဒိၣ်မး, အဃိဒီးတၢ်သံကွၢ်လၢအဂ့ၤဒ်န့ၣ်သ့ၣ်တဖၣ်အီၤဒီး ခိၣ်နၢ်အီၤဒီးတထံၣ်လၢအပာ်ဖျါနီတပၤဘၣ်. နာ်က့ဒ်ပဝဲပမ့ၢ်ထံဖိကီၢ်ဖိ ပှၤမၤတၢ်ကစီၣ်တဂၤအသိးဒီး ပကနုာ်လီၤတဲသကိးလၢအတကွီၢ်ပူၤ ဒ်ပသ့ၣ်ညါ ဒီးပနၢ်ပၢၢ်အီၤ အဝဲဒၣ်ဒ်သိးပှၤကညီကမျၢၢ် တၢ်လၢပှၤကညီကလုာ်န့ၣ် တလိၣ်လၢနကဘၣ်ပဲာ်ထံနီၤဖးန့ၢ်အီၤတၢ်ဒိၣ်ဒိၣ်ထီထီဘၣ်. တၢ်လၢပှၤကညီန့ၣ် တဲဒၣ်အဲၣ်တၢ်တီ အဲၣ်တၢ်ယိယိဖိလီၤ တအဲၣ်တၢ်လဲၤထီၣ်လဲၤထီဘၣ်. ပမ့ၢ်တဲလၢတၢ် အဝဲအဲၣ်တၢ်မုာ်တၢ်ခုၣ်တၢ်ဃူတၢ်ဖိးန့ၣ်လီၤ. ကီၢ်လဲၤထီၣ်လဲၤထီ internet အိၣ်တအိၣ် တၢ်လဲၤထီၣ်လဲၤထီအတကးဝဲဘၣ်. မ့ၢ်အီၣ်ဘၣ် မ့ၢ်ဖံးဘၣ်မၤဘၣ် ပှၤမ့ၢ်တမၤသံ ပှၤမ့ၢ်တမၤပျံၤအီၤန့ၣ် ဘၣ်လီၤ. မံလၢဟီၣ်ခိၣ်လၢ မံလၢဟီၣ်ခိၣ်လိၤမံကဲ မံသ့ၣ်ကဒုလၢမံကဲ အတကုကကွၢ်နီတခါဘၣ်. ပှၤမ့ၢ်တကူၣ်သံမၤသံအီၤ ပှၤမ့ၢ်မၤဆူးမၤဆါဘၣ်န့ၣ် အအိၣ်မူအမုာ် တၢ်တူၢ်ဖှီၣ်တူၢ်ယာ်သးန့ၣ်ကဲ ကဲ ဒ်လဲၣ်ဒ်လဲၣ်ဂ့ၤ တချုးလၢပလဲၤပတဲဒၣ်ပပှၤကညီထံရူၢ်ကီၢ်သဲးဘၣ်န့ၣ် သးတူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ ခဲလၢာ်ကဆ့ဆူကီၢ်သူလ့ၤ Direction Reconciliation Center ကဒီးသီတဘျီန့ၣ်လီၤ. ဒီးတၢ်အိၣ်မူလၢဟဲအိၣ်မူလၢဟီၣ်ခိၣ်ချၢဒ်ထံၣ်ဘၣ်တၢ်အါက့ၤ ကဘီယူၤလီၤတဲာ်သံအိၣ်က့ၤ ကါတဲာ်သံ နာ်က့ကါဒီးကဘီယူၤတဲာ်ခါန့ၣ် တထံၣ်ဘၣ်ကဒီးနီတဘျီဘၣ်, တနၢ်ဟူဘၣ်နီတဘျီဘၣ်. ဝဲဒၣ်တနံၤညါဒီးပနၢ်ဟူဘၣ်ကဒီး နၢ်ဟူဘၣ်တဂီၤညါအံၤ အဝဲဒၣ် ပထံၣ်ဘၣ်လၢ တဲဝဲဒၣ်ကဘီယူၤဘၣ်တဲာ်ဝဲဒၣ် အဝဲဒၣ် Canada အဝဲဒၣ် Canada Air Canada မး Canada ဒီးတၢ်ဘၣ်တဲာ်ဝဲဒၣ်န့ၣ်ဒီး အဘၣ်တဲာ်ဝဲဒၣ်ဒီးကါ လၢအဝဲဒၣ်လၢ LaGuardia Airport, LaGuardia Airport န့ၣ် အိၣ်ဖဲလဲၣ်ဒီးလဲၣ် ပဘၣ်ဆဲးကွၢ်ဒီး အဝဲဒၣ် ခီပညီပှၤသံဝဲဒၣ်ခံဂၤ တၢ်ဘၣ်ဒိဘၣ်ထံးအိၣ် ဒီးဆိကမိၣ်ဒီးကါဒီးကဘီယူၤတဲာ်လီၤအသးန့ၣ် အလဲၤတဲာ်ယါလဲၣ် ဆိကမိၣ်တဘၣ်ဘၣ်. နာ်က့ဒီး နမ့ၢ်က့ၤကွၢ်လၢကဘီယူၤပျီတဘျီတခီၣ် နဒိးဒီးကဘီယူၤန့ၣ်ထံၣ် ကဘီယူၤတချုးကါဒီးလၢ အလဲၤဒ့မ့ၢ်ဂ့ၤ တချုးလၢအ depart မ့ၢ်ဂ့ၤ ဖဲန့ၣ်အိၣ်ဒီးပှၤမၤတၢ်ဖိ ပှၤဟးကွၢ်တၢ်တဘျီဘျီဃီန့ၣ် အတ safe ယံၤဘၣ်တၢ်တခါန့ၣ်န့ၣ်. အဃိန့ၣ်ဒီး အတၢ်ဝဲန့ၣ်ဘၣ်ဃးဝဲဒၣ်ဒီးပှၤ rescue ပှၤလၢအမၤတၢ်ဖဲန့ၣ်သ့ၣ်တဖၣ်လီၤ. တမ့ၢ် အဃိန့ၣ်ဒီးအဝဲအံၤ မ့ၢ်တၢ်တခါလၢပတနၢ်ဟူအနီတဘျီဘၣ်. ကါဒီးကဘီယူၤတဲာ်န့ၣ် ယဲယနၢ်ဟူဘၣ်ဆိကတၢၢ်ဘျီ ကဘီယူၤဘၣ်တဲာ်ကိး ကဘီယူၤဘၣ်တဲာ်ဒ်နၢ်ဟူဘၣ်, ကါဘၣ်တဲာ်ကိး ကါဘၣ်တဲာ်နၢ်ဟူဘၣ်. နာ်က့ဒီးကဘီယူၤဒီးကါန့ၣ်န့ၣ် တဲာ်လီၤအသးတထံၣ်ကြီဘၣ်. ဒီးလၢလံာ်မ့ၣ်အူဒီးကါန့ၣ် တဲာ်လီၤအသးန့ၣ်ထံၣ်ကြီက့ၤ ဝဲဒၣ်ဘၣ်မနုၤ လဲၤလဲၤလီၤလၢမ့ၣ်အူဂီၤ, မ့ၣ်အူဂီၤလီၤန့ၣ် train ဝံၤလီၤသးဘျီန့ၣ်ဒီး အဝဲတၢ်န့ၣ်ကွၢ်ကၢ်လီၤအိၣ်ဖဲန့ၣ် train ဟဲဘျီန့ၣ် train တဲာ်ထီၣ်တဲာ်လဲၤကၠီန့ၣ် ပထံၣ်ဘၣ်က့ၤ. နာ်က့ဒီး ကဘီယူၤဒီးအဝဲ ကါဟီဒ်တဲာ်လီၤသး ပနၢ်ဟူဘၣ်ဆိကတၢၢ်တဘျီညါအံၤန့ၣ်လီၤ. အဝဲတၢ်တခါ အခီပညီလၢယဂီၢ်န့ၣ် အလီၤဆီက့ၤမး ကဘီယူၤန့ၣ် အယူၤလၢတၢ်ဖးဖီ ဒီးဟဲတဲာ်လီၤသးဒီးလၢကါလၢကါန့ၣ် အဝဲတယူၤတၢ်ဖးဖီဘၣ် နာ်က့ဒီးတဲာ်လီၤသးသ့န့ၣ်လီၤ. နဆိကမိၣ်သးကွၢ် အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် အဝဲအံၤမ့ၢ်ဝဲဒၣ် opening တၢ်ကတိၤအိးထီၣ်ဘၣ်ဃးဒီးလၢတၢ်ကစီၣ်လၢတနံၤဂီၤလၢ တၢ်လီၤဆီတခါ ဒီးမ့ၢ်ဘၣ်ဃးလၢအမဲရကၤတၢ်ဒုးတၢ်ယၤ လၢ Iran တၢ်ဒုးတၢ်ယၤဒီး ဒီးဘၣ်သ့ၣ်သ့ၣ်ကမၤက့ၤဝဲဒၣ် ceasefire ကမၤဝဲဒၣ်ကကိးထံၣ်သးဒီးကတဲသကိးတၢ်ဘၣ်ခိးကွၢ်ဒံး အဝဲန့ၣ်ဒုး ဒီး ကလဲၤဝဲဒၣ်တုၤဖဲလဲၣ်အီၤဒီးပတသ့ၣ်ညါဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် အဝဲဒၣ်ပအဲၣ်ဒိးတဲလၢ တနံၤညါအံၤန့ၣ်န့ၣ် ပနၢ်ဟူအတၢ်ကစီၣ်လၢ ဒ်သိးလၢသုးက့ယဲၢ် ပ တၢ်လီၢ်တနီၤနီၤန့ၣ် အဘၣ်တၢ်ဆါလီၤကွံာ်ဝဲဒၣ်တရူး အမ့ၢ်တမ့ၢ်ဟီန့ၣ်ဒီး ပှၤလၢမ့ၢ်သ့ၣ်ညါဝဲန့ၣ်ဟီဒီး comment လီၤ. အိၣ်ဒၣ်လၢကမျၢၢ်ထံဖိကီၢ်ဖိတဲပှၤလီၤ. တဲပှၤ တၢ်လီၢ်န့ၣ်တဘျုးတီၤ တၢ်ဆါလီၤကွံာ်ဝဲဒီး အခီပညီဒီး ယသံကွၢ်အံၤန့ၣ် တၢ်ဆါလီၤကွံာ်ဟီၣ်ခိၣ်န့ၣ်ဒီး ခီပညီဒီး ဆါလီၤကွံာ်န့ၣ် ကဲပှၤတၢ်တမ့ၢ်ဒ်န့ၣ်ဘၣ်. ခီပညီဆါလီၤကွံာ်ကစၢၢ်ကလိ သ့ၣ်ပှၤဝၤပှၤတၢ် ခီပညီပှၤခိၣ်ပှၤမၤပှၤထူပှၤခိၣ်ထီၣ်ထူခိၣ်ထီၣ်လွဲမုၢ်ကရၢန့ၣ် ပှၤက့ၤလီၤ. ခီပညီတၢ်တခါန့ၣ်အိၣ်တ့ၢ်လီၤ. ခီပညီဒီးတမ့ၢ်လၢ အကဲပှၤတၢ်ဘၣ်. အခီပညီဆါအီၤလီၤကွံာ်ဝဲဒၣ်တၢ်ထူးတၢ်တီၤလၢအိၣ်လၢကစၢၢ်ဖီလာ်န့ၣ် တုၤလၢပှၤခိၣ်က့ၤဝံၤတၢ်ဒီးပှၤန့ၣ် ခီပညီဆါလီၤကွံာ်ဝဲဒၣ်တၢ်ထူးတၢ်တီၤတၢ်ဖီလာ်လီၤ. တမ့ၢ်လၢအဆါကွံာ်ဟီၣ်ခိၣ်ဘၣ်. အခီပညီဟီၣ်ခိၣ်န့ၣ်ကဲဒၣ်ပတၢ်လီၤ. အဃိဒီးမုၢ်တနံၤလၢတၢ်အီၣ်ဟီၣ်ခိၣ်မ့ၢ်လၢာ်န့ၣ်ဒီး ယဆိကမိၣ်ပှၤကညီန့ၣ်က့ဒီး တုၤလၢတၢ်သူၣ်လီသးကွံမ့ၢ်တအိၣ်လၢၤဘၣ် ဒီးဖဲန့ၣ်ဒီးကီၢ်သူလ့ၤပူၤတၢ်မ့ၢ်တအိၣ်လၢၤနီတမံၤလၢၤဘၣ်ဒီး ယဆိကမိၣ်သးဒီး ပှၤတသူၣ်လီသးကွံလၢၤက့ၤဘၣ်. အဃိဒီးကအိၣ်ဒၣ်ပပှၤကညီန့ၣ်ဒီး ကအိၣ်ဃူအိၣ်ဖိးဂ့ၤသ့လီၤ. ဘၣ်မနုၤလဲၣ် တၢ်ထူးတၢ်တီၤတနီၤနီၤခိၣ်နၢ်ဟီဒီး သးလီတၢ်ထူးတၢ်တီၤ မ့ၢ်အဲၣ်ဒိးတၢ်လဲၤထီၣ်လဲၤထီမး ဂုာ်ဆူၣ်ဖျိဆူၣ်မး တတီတတြၢ်ဘၣ်အိၣ်ဒီဒူၣ် နာ်က့ဒီးပပှၤကညီတုၤလၢတၢ်အီၣ် တၢ်ထူးတၢ်တီၤမ့ၢ်လၢာ်ဘျီန့ၣ် ယဆိကမိၣ်ပှၤဟီၣ်ခိၣ်ဖိနာ်က့ အတလီကီကီၢ်သူလ့ၤလၢၤက့ၤဘၣ်. ဘၣ်မနုၤလဲၣ် ခဲပှၤလီကီကီၢ်သူလ့ၤခီဖျိလၢ ထံကီၢ်တနီၤနီၤ ဒ်သိးပယီၤမ့ၢ်ဂ့ၤ ပှၤဘၣ်ဟ့ၣ်ဒံးကမၣ်အဃိန့ၣ်ဒီး အဝဲထီၣ်ဟံးဝဲဒၣ်တၢ်လီၢ်တၢ်ကျဲတၢ်ထူးတၢ်တီၤလၢကီၢ်သူလ့ၤပူၤသ့ၣ်တဖၣ် ယဆိကမိၣ်သးအအီၣ်ဝဲမ့ၢ်လၢာ်လီၤက့ၤ ပယီၤနာ်က့န့ၣ်ဒီး ယဆိကမိၣ် တမ့ၢ်လၢအကကနၣ်ဃုာ်ပှၤကညီတၢ်လီၢ်တၢ်ကျဲလၢၤက့ၤဘၣ် ယဆိကမိၣ်မး. အဃိဒီးပပှၤကညီသ့ၣ်တဖၣ်န့ၣ်ဒီး ပဘၣ်အိၣ်ဒၣ်လၢပဘၣ်သူၣ်ကတဲာ်ကတီၤသးသူၣ်လီၤဂ့ၤသ့ၣ်သူၣ်လီၤဂ့ၤဝၣ် ပှၤအီၣ်ပတၢ်ထူးတၢ်တီၤမ့ၢ်လၢာ်ဒီး အိၣ်ဒၣ်ပဘၣ်သူၣ်သ့ၣ်သူၣ်ဝၣ်ဒီး ပဘၣ်မူလၢသ့ၣ်ကျါဝၣ်ကျါဒ်သိး အပူၤကွံာ်န့ၣ်လီၤ. တဲလီၤပှၤကညီန့ၣ် အတအဲၣ်တၢ်လဲၤထီၣ်လဲၤထီ အတအဲၣ်တၢ်လီၤဘီလီၤမုၢ်ဘၣ် အဲၣ်ဒိးတၢ်မုာ်တၢ်ခုၣ်တၢ်ဃူတၢ်ဖိး nature တၢ်ဟဲလၢဟဲလီၤလၢတၢ်ထူတ့လီၤယွၤတ့လီၤပာ်ဝဲန့ၣ်လီၤ. အဲၣ်ဝဲဒၣ်ထံကျိထံကွၢ် အဃိန့ၣ်ဒီး ပကွၢ်လၢထံကီၢ်အဂၤတၢ်သ့ၣ်တဖၣ်န့ၣ်တအိၣ်လၢၤဘၣ်. အဃိဒီးပပှၤကညီဖိန့ၣ်ဒီး ပမ့ၢ်ဘၣ်တဲပဘၣ်ဆိၣ်ဂ့ၤ အဃိန့ၣ်ဒီး ပကွၢ်လၢပအိၣ်ဒံးဒီးပသ့ၣ်ပှၢ်ပှၢ်ပှၤပအိၣ်ဒံးဒီး ကဒီးကတီၤသကိး ပထံကျိထံကွၢ်သ့ၣ်တဖၣ် အဃိန့ၣ်န့ၣ် ပှၤဂၤတၢ်တအိၣ်လၢၤဘၣ် ပတၢ်အိၣ်န့ၣ်ဒီး ပမ့ၢ်တကတီၤဘၣ်ဟီဒီး ဒ်သိးယတဲန့ၣ်လီၤ. တုၤလၢပမ့ၢ်တၢ်မ့ၢ်တအိၣ်နီတမံၤလၢၤ ပှၤမ့ၢ်တလီကီလၢၤပှၤဘၣ်နီတမံၤလၢၤဘၣ်န့ၣ်က့ဒီး ပတၢ်မ့ၢ်တအိၣ်နီတမံၤလၢၤဘၣ်န့ၣ် ပကစၢ်နာ်က့ပအိၣ်မူတသ့လၢၤဘၣ် ဖးကီဖးခဲညါ ပကဘၣ်ဟးဒိးသန့ၤအသးလၢပှၤဂၤပတၢ်မ့ၢ်တအိၣ်ဘၣ်န့ၣ် အဃိန့ၣ်ဒီး ပဆါအီၣ်တၢ်နာ်က့ဒီးကွၢ်ကတီၤဒံး ပှၤလၢခံတစိၤပှၤကဘၣ်အိၣ်မူဒံး ဝဲဒၣ် အဝဲန့ၣ်န့ၣ်မ့ၢ်ဒၣ်သုးက့ယဲၢ်လၢယနၢ်ဟူလၢသုးက့ယဲၢ်လီၤ သုးက့အဂၤန့ၣ်အိၣ်မး ဒ်သိးလၢညါပနၢ်ဟူဒ်သိး BGF ဆါလီၤဝဲန့ၣ် ဟ့ၣ်အီၤဝဲဒၣ် တၢ်လီၢ်တၢ်ကျဲအကစၢ်တနီၤ ဒီးဆါအီၣ်ဝဲတနီၤ မၤဝဲဒ်န့ၣ်လီၤ. အဃိန့ၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် အဃိဒီးပထံၣ်အီၤလၢသုးက့ယဲၢ်တၢ်လီၢ်တနီၤနီၤန့ၣ် ပှၤလဲၤခူၣ်ထူခူၣ်လွဲ ပှၤကမျၢၢ်လဲၤတန့ၢ်ဘၣ်. ဘၣ်မနုၤလဲၣ် ခီဖျိလၢပှၤကမျၢၢ်လဲၤတန့ၢ်ဘၣ်အဃိစံးဒၣ်န့ၣ်န့ၣ် ကမျၢၢ်တနီၤနီၤဟဲသံကွၢ်ထီၣ်ဝဲ ပအဲၣ်ဒိးလဲၤမၤဒီးပမၤတသ့ဘၣ်. ပမ့ၢ်ကွၢ်ခီလၢပခိၣ်ပနၢ်သ့ၣ်တဖၣ်န့ၣ်န့ၣ် မ့ၢ်တဲလၢပခိၣ်ပနၢ်ဒ်မ့ၢ် ပတဲနါစိၤဘၣ်ဖုတၢ်ပတသ့ၣ်ညါဘၣ်. ခီဖျိလၢခိၣ်နၢ်လၢအိၣ်လၢသုးက့ယဲၢ်သ့ၣ်တဖၣ်န့ၣ်န့ၣ် ပှၤလၢအဒိၣ်ထီဒိၣ်ကၠိဒိၣ်ကမီၤသ့ၣ်တဖၣ်န့ၣ် ဆါန့ၢ်ဝဲဒၣ် တၢ်လီၢ်တၢ်ဖံးအီၣ်မၤအီၣ်လီၢ်ဆူတရူး ပှၤမၤတၢ်ဖိ company သ့ၣ်တဖၣ်အိၣ် ဒီး company တုၤလၢအပှ့ၤဒီးတၢ်လီၢ်န့ၣ်ဒီး company န့ၣ်ဒီး ဖဲနသးနလဲၤမၤတသ့ဘၣ် company န့ၣ် အကကိးပှၤလၢ အပှၤမၤတၢ်ဖိ မ့တမ့ၢ်အပှၤမၤတၢ်ဖိမ့ၢ်လိၣ်န့ၣ်ဒီး ပှၤကညီဖိလၢအမၤတၢ်သ့မၤတၢ်ဘၣ်တကဲတမှဲန့ၣ် အကကိးဝဲ တမ့ၢ်လၢ တၢ်မၤဝဲတမ့ၢ်လၢပှၤကညီဖိအဂီၢ်ဘၣ် ပမ့ၢ်ဘၣ်မနုၤလဲၣ် ပခိၣ်ပနၢ်ဆါလီၤဝဲလံ ဒီးပခိၣ်ပနၢ်တၢ်ရဲၣ်တၢ်ကျဲၤန့ၣ်ဒီး ဆါလီၤ ပထံၣ်ဘၣ်လၢတၢ်လိၣ်လီၤ ကဘၣ်ဆါကဘၣ်မၤလီၤ ဒီးပတထံၣ်ဘၣ်လၢ ခီပညီဒီး ယဆိကမိၣ်သးပှၤကတၢၢ်ဒီးအကပှ့ၤတၢ်စုကဝဲၤလီၤ. သုးက့ယဲၢ်န့ၣ်ဒီး ယဆိကမိၣ်သးကတဲာ်ကတီၤတၢ်စုကဝဲၤ ဒီးမ့မ့ၢ်လၢသုးမုၢ်သံၣ်ဘိဒီး ယတထံၣ်လၢအလုၢ်အီၣ်လုၢ်အီဝဲဘၣ်. ဘၣ်မနုၤလဲၣ် ပှၤအိၣ်လၢသုးက့ယဲၢ်ဖိန့ၣ်ဒီး ဟဲဃ့အီၣ်ပှၤမုၢ်ထူ မုၢ်ထူမုၢ်ခွါအိၣ်က့ၤ မ့ၢ်ဘၣ်လီၤဘဲကလ့န့ၣ်ဒီး လါကၠီန့ၣ်ဒီး ခးပယီၤမုာ်လီၤမး ပှၤကျါန့ၣ် မ့ၢ်တၢ်တိာ်ဟဲန့ၣ် ခးပယီၤမုာ်လီၤ. အတၢ်န့ၣ်န့ၣ် အလဲၤတီၢ်ဒ်န့ၣ်ညါ တဘျီတခီၣ်ပတဲနၤလၢ ခိၣ်နၢ် ခိၣ်လီၤထူခိၣ်လီၤစ့ဒီဒူၣ်ဒီး နကၠီအီၤက့ၤလီၤသူၣ်သူၣ်ကံၢ်တၢ်ဘဲကလ့ တဘျီတခီၣ်ပတဲနၤလိာ်သး တမ့ၢ်လၢပသူၣ်ကံၢ်သးကီမ့ၢ်ဘၣ် အိၣ်ဒၣ်ပတဲလိာ်ကွဲလိာ်ပသး တၢ်နီၢ်နီၢ်ဟီန့ၣ်ဒီး တၢ်ကီတၢ်ခဲအိၣ်ကိးကပၤကိးပၤပနၢ်ပၢၢ်လီၤ. အဃိန့ၣ်ဒီး အဃိန့ၣ်န့ၣ် ပထံၣ်ဘၣ်လၢ ယဆိကမိၣ်သးသုးက့ယဲၢ်မၤတၢ်ဒီး ယသံကွၢ်သုးမုၢ်သံၣ်ဘိလၢယသ့ၣ်ညါအီၤသ့ၣ်တဖၣ်န့ၣ်ဒီး အလါမုၢ်လါလဲတအိၣ်ဘၣ်, အလါမုၢ်လါလဲတအိၣ်ဘၣ်. ဝံၤဘျီန့ၣ်ဒီး ဘၣ်မနုၤလၢတၢ်ခိၣ်ထူခိၣ်လွဲသ့ၣ်တဖၣ်န့ၣ်ဒီး အမၤဝဲသူဝဲမနုၤ ယသ့ၣ်ညါလၢ အဝဲဒၣ်တၢ်စုကဝဲၤဒီး အကတဲာ်ကတီၤဝဲဒီးကပှ့ၤဝဲအါထီၣ်လီၤဝဲန့ၣ် အဝဲန့ၣ်ယနာ်ဒီးယဆိကမိၣ်လၢကမ့ၢ်ဒ်န့ၣ်လီၤ. အဃိန့ၣ်ဒီးအဝဲအံၤ ခီဖျိပှၤသုးဖိတဂၤအီၣ်ဘၣ်တအီၣ်ဘၣ်အရ့တဒိၣ်ဘၣ်, ပမ့ၢ်ခးဘၣ် ပှၤသုးဖိဒၣ်ဝဲဟ့ၣ်လီၤအသးလံ, ခီဖျိဒီးမ့ၢ်အီၣ်ဘၣ်မိၢ်ဂံၢ်တိၢ် ဒ်သိးယတဲန့ၣ်လီၤ. အဘူးအလဲအိၣ်တအိၣ်န့ၣ် အရ့တဒိၣ်ဘၣ်, မ့ၢ်အသးအဲၣ်ပှၤကလုာ် ပှၤဆူညါတစိၤကအိၣ်မူဘၣ်အဂီၢ်န့ၣ်ဒီး တၢ်တူၢ်ဆါသးန့ၣ်အိၣ်ပတီၢ်ထဲန့ၣ်ညါ. နာ်က့ဒီးပခိၣ်ပနၢ်ဟီဒီး မ့ၢ်အတီဒီးအသုးမုၢ်သံၣ်ဘိထဲလဲၣ်ဒီးပတသ့ၣ်ညါဘၣ်. ဘၣ်သ့ၣ်သ့ၣ် အကပှ့ၤကျိတခိၣ်ဒီးမ့ၢ်အပှ့ၤဟံၣ်တဖျၢၣ် ပတနၢ်ပၢၢ်ဘၣ်. တဂၤန့ၣ်ခဲလၢာ်ကဆ့ဒီး ပှၤဖံးတၢ်မၤတၢ်တခါဒီး တမ့ၢ်ပမူဒါလၢပဘၣ် ပှၤတဟ့ၣ်မူဒါဟ့ၣ်ပှၤလၢပကဘၣ်သမံသမိးဒီး ဘၣ်မနုၤလဲၣ်, မ့မ့ၢ်လၢထံကီၢ်လၢအအိၣ်လဲၤထီၣ်လဲၤထီဒီးအိၣ်ဒီးတၢ်တီတၢ်တာ်န့ၣ်အိၣ်ဒီး တၢ်သမံသမိးကွၢ်ဒီးခိၣ်နၢ်သ့ၣ်တဖၣ်, ခိၣ်နၢ်သ့ၣ်တဖၣ်န့ၣ်ကဲဝဲဒၣ်သုးက့ခိၣ်အခါ အကဲဒၣ် ပှၤဘၣ်မူဘၣ်ဒါအခါန့ၣ်ဒီး ယတဲလၢညါတဘျီလံလံ ကီၢ်အမဲရကၤန့ၣ်န့ၣ် နကဲထီၣ်ကီၢ်ခိၣ်တဂၤ, နန့ၢ်လါလဲတလါတကလီၢ်အဒိန့ၣ်န့ၣ် 12 လါန့ၣ်ဒီး နကန့ၢ်ဘၣ်ဝဲဒၣ် ခီဖျိတကကွဲၢ်ခံကလးအဒိန့ၣ်လီၤမး. ပဒိးနမ့ၢ်န့ၢ်ဒၣ်တလါတမၢ တလါတမၢ 12 လါ, တကလးခံမၢအဒိန့ၣ်န့ၣ်, တၢ်တကလးခံမၢန့ၣ်န့ၣ် ပသ့ၣ်ညါလီၤ နကဲဒီး လၢနမၤတၢ်အကတီၢ်ပူၤအဆၢကတီၢ် ဖဲနကဲခိၣ်ကဲနၢ်တနံၣ်အတီၢ်ပူၤန့ၣ်န့ၣ် နမ့ၢ်ပှ့ၤဘၣ်ဖုဟံၣ်တဖျၢၣ်လၢအပှ့ၤဒိးန့ၢ်ဒံး တကလးခံမၢန့ၣ်န့ၣ် တဘျီဃီန့ၣ် ပှၤအိၣ်ဒၣ်ဒီး investigate ပှၤလၢအသမံသမိးကွၢ်တၢ် ကွၢ်ဝဲဒၣ်ပဒိၣ်ပှၤကၠိခါကီၢ်ခါသ့ၣ်တဖၣ်န့ၣ်ဒီး ကလဲၤသံကွၢ်ကလဲၤစ့ကွၢ်လီၤ. နလဲၤမၤန့ၢ်က့ဖဲလဲၣ်, ဘၣ်မနုၤနပှ့ၤန့ၣ်လဲၣ်, နကဘၣ် prove ဝဲဒၣ်အိၣ်ဒီး prove အဝဲဒၣ် ခဲလၢာ်ခဲဆ့ ခီဖျိဒီး ယဖိမ့ၢ်အယၤ ယဖိန့ၣ်ကွဲးဆဲး ကၠီသူကၠီဝါမ့ၢ် အခီဖျိတၢ်ခဲလၢာ်ကဘၣ် ခီဖျိနမၤဖဲနသးတသ့ဘၣ်. အဒိဒီးနကဲကီၢ်ခိၣ် နဟံၣ်အိၣ်တဖျၢၣ် နစံၣ်လီၤကီၢ်ခိၣ်, နစံၣ်လီၤကီၢ်ခိၣ်တနံၣ် နပှ့ၤဟံၣ်သၢဖျၢၣ်လွံၢ်ဖျၢၣ် ပှၤသမံသမိးနၤ ပှၤလူၤဆဲးကွၢ်နၤလီၤ. အဝဲန့ၣ်န့ၣ် ကီၢ်အမဲရကၤအပတီၢ် ခီဖျိဒီး ဝဲပပှၤကညီဒီးတမ့ၢ်ဘၣ် တဘျီခီပတဲဒၣ်ဒီးသုးမုၢ်သံၣ်ဖိတနီၤနီၤဒီး ပတဲအီၤဒီးနခိၣ်နနၢ်မး တဲ အလၢလ့ကျါဒၣ်တၢ်ဘၣ်ဂီၢ်လံ, မ့ၢ်ထီၣ်တုၤလၢ သးဝဲနာ်က့ သးမ့ၢ်ထီၣ်ဘၣ်တုၤလၢဖဲန့ၣ်ဒီး သးဆိကမိၣ်သးဘၣ်ဂီၢ်လီၤမး မၤစၢၤဘၣ်စၢၤသးခဲဖဲသးကဲသုးဖိခဲခါန့ၣ် သးမ့ၢ်ကဲထီၣ်ဘၣ်ထဲန့ၣ်ဒီး သးဆိကမိၣ်သးမၤသ့အီၤသ့လီၤ. အဃိဒီးတၢ်တခါအံၤ တဘျီခီလၢပဝဲပဂီၢ်န့ၣ် ပကနၣ်န့ၣ်ဒီး အကဲထီၣ်တၢ်လၢလီၤဆိကမိၣ်က့ၤ ဘၣ်မနုၤလဲၣ် ဒီးဟ့ၣ်ပှၤဒိဒီးပထံၣ်ဘၣ်က့ၤ တနီၤနီၤကဲဝဲဒၣ် သုးဖိအခါန့ၣ် နးလီၤတုၤလၢထီၣ်သုးရ့ၣ်ခိၣ်ကီၢ်ကဘျီန့ၣ်ဒီး အဟၢဖၢန့ၣ်ဟဲလီၤစၢၤဒီး တၢ်ဘၣ်လီၤဘၣ်စၢၤဟဲအိၣ်ဒီးန့ၣ် ဟဲအိၣ်ဒီးဒ်လဲၣ် ခီဖျိန့ၣ်ဒီး ပသ့ၣ်ညါလီၤ ပတတဲလၢၤဘၣ်. အဝဲန့ၣ်တၢ်တခါလၢအကမၣ် တၢ်ကမၣ်တ့ၢ်လၢအခီၣ်ထံးခီၣ်ဘိလံ တၢ်တကျါန့ၣ်န့ၣ် ပမ့ၢ်တဲဒ်အိၣ်လီၤ ခီဖျိဒီး ပတဲဖျါ ပဒုးသ့ၣ်နီၣ်လိာ်သကိးပသးတမ့ၢ်လၢ ပှၤတဂၤန့ၣ်မၤကမၣ်လီၤ တကျါန့ၣ် အအိၣ်ပာ်လံအဃိန့ၣ်ဒီး မ့မ့ၢ်လၢယစိၤဒီး ယမ့ၢ်န့ၢ်ဘၣ်တၢ်ဝဲန့ၣ် ယမၤကတၢၢ်ပှၤသ့မး, ယမၤကတၢၢ်သ့, နာ်က့ဒီး ပှၤလၢအအိၣ်တ့ၢ်လံဖဲန့ၣ်ဘၣ်ဒီး ပှၤမၤစၢၤအီၤကန့ၣ်တစိၤအဃိန့ၣ်ဒီး တုၤလၢအဝဲတူၢ်ဆါသးမ့ၢ်န့ၢ်ဘၣ်ဖဲန့ၣ်ဒီး အကမၤကတၢၢ်တၢ်န့ၣ် အဒိးဝဲတကဲဘၣ်. အတဆိကမိၣ်တၢ်ခါဆူညါ ပှၤတစိၤအဝဲဆိကမိၣ်ဝဲဒၣ်လၢ ယဘၣ်တူၢ်ဆါခီၣ်ဆါအသး ယဟဲတုၤဖဲအံၤဒီး ဒ်ပှၤမၤအသိးခဲတုၤလၢယခဲလၢာ်ယကဘၣ်မၤလီၤ. အတၢ်န့ၣ်အါတက့ၢ်လၢအိၣ်ဒ်န့ၣ်, အဃိန့ၣ်ဒီး အဝဲမ့ၢ်တၢ်တခါလၢမ့ၢ်တၢ်ကီတၢ်ခဲဒိၣ်မးတခါလၢတၢ်ပၢၢ်ဆၢ ပပှၤကညီဖိအကျါခဲခဲမုၢ်မဆါတနံၤညါအံၤ အဃိန့ၣ်ဒီး ပကဲက့ၤကဒါက့ၤဒီး ဘၣ်ဃးလၢတၢ်ဒုးတၢ်ယၤလီၤ. ပပှၤကညီဖိတၢ်ဒုးတၢ်ယၤဒီး ပဟ့ၣ်ကူၣ်ဟ့ၣ်ဖးထီဘိ, ပတဲသကိးထီဘိန့ၣ်လီၤ. ဘၣ်ဃးလၢ PDF မ့ၢ်ဂ့ၤ, ဘၣ်ဃးလၢ BPLA မ့ၢ် ပယီၤလၢဟဲမၤသကိးတၢ်ဒီး ပယီၤလၢဟဲမၤသကိးဒီးပှၤကညီ တမ့ၢ်လၢဟဲမၤသကိးဒီးပှၤကညီဘၣ်. ပယီၤလၢအ့ၣ်လိာ်အသးဒီး အဃုကျဲတဘၣ်ဒီး ဟဲသန့ၤတၢ်သးလၢပှၤကညီဟီ, တမ့ၢ်လၢဟဲမၤစၢၤဘၣ်. ဟဲသန့ၤတၢ်သးလၢပှၤကညီဒံး, နကထီဘိယတဲန့ၣ်လီၤ အဝဲသ့ၣ်ကစၢ်မ့ၢ်အ့ၣ်လိာ်အသးန့ၣ် အသံလၢာ်လီၤ တကျိၤဘၣ်, အတကျိၤဘၣ်အဃိန့ၣ်ဒီး ဟဲထီၣ်သန့ၤအသးလၢပှၤကညီ, ပှၤကညီတုၤလၢပှၤဟဲထီၣ်သန့ၤသးဒီးအီၤန့ၣ်န့ၣ် အဝဲပာ်ဝဲလၢအကဲဝဲဒၣ်တၢ်မၤစၢၤ ပှၤတဂၤလၢဟဲသန့ၤတၢ်သးလၢနၤန့ၣ်ဒီး နကပာ်ဝဲလၢအကဲတၢ်မၤစၢၤန့ၣ်ဒီးအဖးကီညါလီၤ. အဒိဒီးပှၤတဂၤတၢ်တအိၣ်တယၢၤဘၣ်န့ၣ်ဒီး မ့ၢ်ဟဲအိၣ်ဒီးနၤန့ၣ်ဒီး နကဒုးကဲထီၣ်လၢတၢ်မၤစၢၤလၢနဂီၢ်န့ၣ်ဒီး အဖးကီညါလီၤ. အဖးကီညါ အိၣ်ဒၣ်လၢနကဘၣ်မၤစၢၤဒီးဟံးစုနဲၣ်ကျဲအီၤန့ၣ်လီၤ. အဃိအဝဲကမၤစၢၤနၤတၢ်အဂီၢ်ဒီး အတညီဘၣ် ပှၤတဂၤပှၤဆူးပှၤဆါတဂၤန့ၣ်န့ၣ်, အဒိပှၤတဂၤလၢအမၤတကဲဖးနးဟဲအိၣ်ဒီးနၤန့ၣ်ဒီး အကကဲထီၣ်တၢ်မၤစၢၤလၢနဂီၢ်န့ၣ်ဒီး ယဆိကမိၣ်သးလၢ တမ့ၢ်တၢ်ညီဘၣ်. အဃိဒီးပဘၣ်သ့ၣ် တဘျီဃီဝဲပှၤကညီန့ၣ် ပတသ့ၣ်ညါပမူပဒါဘၣ် ပှၤဆူးပှၤဆါအိၣ်ဒီးပှၤဒီး ပ လဲၤဆိကမိၣ်လၢအကဲထီၣ်တၢ်မၤစၢၤလၢပဂီၢ်, တၢ်တခါန့ၣ်အမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်, ဘၣ်မနုၤယတဲဒ်န့ၣ်လဲၣ် ပတဲထီဘိယတဲတန့ၣ်လီၤ. တၢ်ဒုးတၢ်ယၤလၢအကဲထီၣ်ဝဲဒၣ် လၢပပှၤကညီဟီၣ်ကဝီၤ ကီၢ်သူလ့ၤဟီၣ်ကဝီၤပူၤန့ၣ်န့ၣ် တၢ်ကရၢကရိတဖုတဖုဒီးပာ်ကဖၢလီၤသးမ့ၢ်, ဒီးပထံၣ်ဘၣ်လၢ သုးခိၣ်တဘျုးဂၤဒီးပှၤခီၣ်ထံးဒီးပယီၤန့ၣ်ဒီဒူၣ်လီၤ, ဒီးထီၣ်လီၤဝဲဒၣ်စခါ, တၢ်လၢတၢ်ထီၣ်လီၤစခါဒီးပယီၤစခါလၢပှၤကညီကီၢ်ဒီး တၢ်မၤန့ၢ်ဝ့ၢ် တၢ်မၤန့ၢ်ခူမၤန့ၢ်ဝ့ၢ်န့ၣ် ကွၢ်လီၤသး, မ့မ့ၢ်လၢပမ့ၢ်တဲလၢ ပမၤသကိးတၢ်ဒီးပဒုးန့ၢ်က့ၤဝ့ၢ်တဘျုးဖျၢၣ်လံဒီး တၢ်တခါန့ၣ်ဒီးအကဲသးလၢယဂီၢ်န့ၣ် ယကနၣ်ဖးမုာ်ညါဖးဘၣ်ညါ, နာ်က့န့ၣ်ဒီး မ့မ့ၢ်တဲလီၤလၢ ပဖီၣ်လိာ်ပစုဒီးပဒုးလီၤစခါတဘျုးဖျၢၣ်လံန့ၣ်ဒီး ပယီၤ post လီၤတဘျုးဖျၢၣ်, တၢ်တခါန့ၣ်န့ၣ် ပယီၤလၢအ post အိၣ်ဖဲန့ၣ်မ့ၢ်ဂ့ၤ, အစခါအိၣ်ဖဲန့ၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး လၢပဂီၢ်န့ၣ် ထီဘိပတဲအီၤန့ၣ်လီၤ. ပမ့ၢ်ဂဲၤထံရူၢ်ကီၢ်သဲးမ့ၢ်ဘၣ် တမ့ၢ်တၢ်ကီတၢ်ခဲနီတမံၤဘၣ်. နာ်က့လၢပကန့ၢ်ပပၢဘၣ်ဝ့ၢ်တဖျၢၣ်တဖျၢၣ်ဒီး မ့ၢ်တၢ်ကီတၢ်ခဲလီၤ. အဃိန့ၣ်ဒီး မ့မ့ၢ်လၢ အဒိန့ၣ်ဒီး လၢအပူၤကွံာ်ပှၤလၢနုာ်လီၤ ပှၤကလီၤနုာ်လီၤဟံးမးဝ့ၢ်ဒံးအကီကရၢမတၤ မၤနာ်က့န့ၣ်ဒီး အတန့ၢ်တၢ်နီတမံၤဘၣ်. အတန့ၢ်နီတမံၤဘၣ်. အဃိဒီးပပှၤကညီန့ၣ်ဒီး အကဘၣ်သ့ၣ်ညါဝဲ ပဒုးတၢ်န့ၣ်န့ၣ် ပ show ဧါ ပနၢၤဧါ ခီဖျိလၢပဒုးလီၤဝဲဒၣ်ပယီၤစခါလၢအိၣ်ဝဲဒၣ်လၢ မ့ၢ်တဲပယီၤစခါလၢအိၣ်လၢကီၢ်သူလ့ၤအပူၤဒီး ပယီၤပာ်ဝဲမ့ၢ်တၢ်လီၢ်အံၤဆါ, တၢ်အံၤ ဆီဃာ်ခိၣ်လီၤ ပမ့ၢ်တဲန့ၣ်န့ၣ်. နာ်က့ဒီးဝဲပပှၤကညီန့ၣ်ဒီး ပပာ်ကဖၢလၢပသးလီၤ ပတဲနုာ်တဲနးလိာ်ပသး ပတဲဆူးတဲဆါလိာ်ပသးဒိၣ်မး. အဃိန့ၣ်န့ၣ် မ့မ့ၢ်လၢ အဒိဒီး KT KNLA ပတဲဒိလီၤမးဖဲဒိ မ့ၢ်ဒုးဖျိးဝဲဒၣ်ဖၣ်ပူၣ် မ့ၢ်ဒုးလီၤ လဲၤဒုးဖျိးဝ့ၢ်တီအူ လဲၤဒုးဖျိးဝ့ၢ်တကူၣ်န့ၣ်ဒီး မ့ၢ်တဲလၢ KTLA တကျိးဘၣ်န့ၣ်ဒီး အဝဲ ပတူၢ်လိာ်သ့လီၤ. ပတူၢ်လိာ်သ့လီၤ ခီပညီဒီး KNLA မ့ၢ်ဒုးန့ၢ်ဝ့ၢ်ခံဖျၢၣ်သၢဖျၢၣ်, အဒိဒီးလဲၤဒုးန့ၢ်ဝဲဒၣ်ဖၣ်အါ ထီၣ်ပၢဝဲန့ၣ်, လဲၤဒုး အဒိဒီးလဲၤဒုးတီအူထီၣ်ပၢဝဲန့ၣ် တၢ်သ့ၣ်တဖၣ်န့ၣ်ဒီးမ့ၢ် ဝဲတၢ်တခါန့ၣ်ဒီး ပထံၣ်တၢ်လီၤဆီ, မ့မ့ၢ်လၢပလဲၤမီထီၣ်ကွံာ်ပယီၤဟဲအိၣ်ဆီဃာ်ခိၣ် တၢ်ကျါန့ၣ် ပယီၤဟဲကဲ ပယီၤပဒိၣ်ပပှၢ် တလီၢ်ကီၢ်ဟဲကဲသံဝဲဒၣ်ဖဲ တၢ်လီၢ်တၢ်ကျဲလီၤ. အဃိန့ၣ်ဒီး နတဒုးအီၣ်ဒီးသံလီၤတၢ်ဒူၣ်ဒူၣ်န့ၣ် ခဲကနံၣ်ယတဲနၤ, နမ့ၢ်သ့ၣ်ညါထံရူၢ်ကီၢ်သဲး နာ်က့ နမ့ၢ်တသ့ၣ်ညါထံရူၢ်ကီၢ်သဲးဘၣ်ဒီး အဝဲလၢနဂီၢ်နဆိကမိၣ်မ့ၢ်တၢ်ဖးဘီ တၢ်လီၤမုၢ် တၢ်ဖးနးယၤ. အဃိန့ၣ်ဒီး ပပှၤကညီတၢ်ဘၣ်ဂံာ်ဂူာ် ပပှၤကညီတၢ်ကီတၢ်ခဲ ပှၤကညီတၢ်ဒုးတၢ်ယၤဝဲန့ၣ်ဒီး တဘျီတခီၣ်န့ၣ် ပဆိကမိၣ်တၢ် တတုၤဒ်သိးလၢ တၢ်ဒုးန့ၢ်ထံဒုးန့ၢ်ကီၢ်ဒီး တၢ်အ့ၣ်ပတၢ်န့ၣ်ဒီး တၢ်အ့ၣ်လိာ်တိၢ်နါလိာ်ပသးန့ၣ်ဒီး ထီဘိန့ၣ်ဒီး ယတဲအီၤန့ၣ်လီၤ. တဘျီတခီၣ်ပပှၤသုးမုၢ်သံၣ်ဘိနာ်က့ အနီၤဖးဝဲအဆံးအဆၢတဘၣ်လၢၤဘၣ်. အဃိန့ၣ်ဒီး တၢ်မိၣ်နၢ်ဟူသး တၢ်မိၣ်ထံၣ်သး, ခီပညီဒီး ပှၤကညီန့ၣ်ဒုးန့ၢ်က့ၤအဝ့ၢ်ဝဲန့ၣ်လံ, ထီၣ်ပၢက့ၤဝ့ၢ်အဝဲန့ၣ်လံ. မ့ၢ်ဒ်န့ၣ်ဒုး ခီပညီလၢတၢ်ဒုးတဘျီညါဒုး ခီပညီနသ့ၣ်ညါတၢ်ဆၢန့ၣ်ဂ့ၤထီၣ်, လၢနကဘၣ်မၤတၢ်မနုၤလဲၣ် နသ့ၣ်ညါဂ့ၤထီၣ်. အဃိန့ၣ်ဒီး အဝဲဘၣ်ဃးလၢတၢ်ဒုးတၢ်ယၤ တၢ်ဒုးလီၤဝဲဒၣ် ပယီၤဆီဃာ်ခိၣ်လၢပှၤကညီကီၢ်ပူၤဒီး တၢ်ဒုးန့ၢ်ခူဒုးန့ၢ်ဝ့ၢ်န့ၣ်ဒီး အလီၤဆီလိာ်သးဒ်လဲၣ်. ပပှၤကညီသ့ၣ်တဖၣ်ဘၣ်ဆိကမိၣ်ဝဲ ဝဲဒၣ် ပထီၣ်န့ၢ်ပယီၤတၢ်လီၢ် ပတဲလၢပထီၣ်န့ၢ်ပယီၤတၢ်လီၢ် နကီၢ်န့ၣ်တမ့ၢ်ပယီၤတၢ်နီတခါဘၣ်. တုၤလၢပမ့ၢ်တဲပယီၤ ပထီၣ်န့ၢ်ပယီၤတၢ်လီၢ်လၢအိၣ်လၢကီၢ်သူလ့ၤအပူၤန့ၣ်ဒီး အခီပညီဒီး အကမၣ်ဖးဒိၣ်လံ. ဝံၤဘျီန့ၣ်ဒီး ပနီၣ်ဒ်သိးလၢတၢ်ကတိၤလၢသုးတနီၤနီၤသူဝဲလၢပနီၣ်ဖျိထီၣ်ကွံာ် ပယီၤလၢအိၣ်လၢပဟီၣ်ကဝီၤပူၤ အဝဲန့ၣ်ဒုးဘၣ်လီၤ ပယီၤသုးလၢအိၣ်လၢပဟီၣ်ကဝီၤပူၤ ပနီၣ်ဖျိထီၣ်ကွံာ်အီၤ န့ၣ်တဘျုးခါလံ. တၢ်နီၣ်ဖျိထီၣ်ကွံာ်ဒီး နခးဖျိကွံာ်အီၤအိၣ် တၢ်လၢတၢ်နီၣ်န့ၣ်ဒီး နမၤသ့အမျိုးမျိုးမး နမ့ၢ်မၤတၢ်လၢ ပှၤကညီဒီး နတဲအီၤလၢအကဘၣ်ဟးထီၣ်န့ၣ်အိၣ်က့ၤ, နတဲအီၤမ့ၢ်သ့န့ၣ် ဟးထီၣ်အိၣ်က့ၤလီၤ. နတဲအီၤမ့ၢ်သ့ နမၤလၢအဆူၣ် နာ်က့ဒီးဟးထီၣ်အိၣ်က့ၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤနီၤ ယအဲၣ်ဒိးတဲအီၤန့ၣ်ဒီး ဝဲပပှၤကညီဖိသ့ၣ်တဖၣ် ဘၣ်တၢ်ဒုးတၢ်ယၤ သုးမုၢ်သံၣ်ဘိသ့ၣ်တဖၣ် ပမ့ၢ်ထံၣ်ဘၣ်န့ၣ်န့ၣ် ခဲကဲအီၤန့ၣ်ဒီး ယကဟဲက့ၤတဲဘၣ်ဃးတၢ်ဒုးတၢ်ယၤ ယကတဲအီၤထဲအံၤလီၤ. ထီၣ်န့ၢ်ခူထီၣ်န့ၢ်ဝ့ၢ်ဒီး ထီၣ်န့ၢ်ဆီဃာ်ခိၣ် ဆီဃာ်ခိၣ်တမ့ၢ်ဘၣ်, ထီၣ်န့ၢ်ဝဲဒၣ်ပယီၤစခါလၢဟဲအိၣ်လၢ ပကီၢ်ပူၤ ပထံပကီၢ်ပူၤသ့ၣ်တဖၣ်. အဃိဒီး ခါဆူမဲာ်ညါဒီး ပကနၢ်ဟူဘၣ် ပကနၢ်ဟူဘၣ်လၢ ပထီၣ်န့ၢ်က့ၤဝ့ၢ်အဝဲန့ၣ်လံ, ဝ့ၢ်တကူၣ် ဝ့ၢ်ဖးစီ ဝ့ၢ်မတၤ ဝ့ၢ်ပသံၣ် ဝ့ၢ်မညီမး ဝ့ၢ်အ့စ့ယၤ ကဒီးပအဲၣ်ဒိးနၢ်ဟူဘၣ်ဒ်န့ၣ်. အဃိန့ၣ်ဒီး ယဆိကမိၣ်ပှၤကညီပမ့ၢ်ဒုးတၢ်လၢဝ့ၢ်ပူၤန့ၣ်န့ၣ် ပယီၤလၢအအိၣ်လၢပဒူပသဝီကျါန့ၣ် အကျဲကတၢၢ်လီၤ. အနီၢ်ကီၢ်ဒီး ပပာ်ဖှိၣ်ထီၣ်လိာ်ပသး ပမ့ၢ် ဘၣ်မနုၤပဒုးလၢကစၢၢ်ကျါန့ၣ်ဒီး အဝဲ အတဘၣ်ဒိဘၣ်ထံး, အဘၣ်ဒိဘၣ်ထံး တၢ်ပဒုးလၢပဟီၣ်ကဝီၤန့ၣ် အဘၣ်ဒိ ပပှၤထံဖိကီၢ်ဖိလီၤ. ဒီးပှၤသုးမုၢ်သံဘၣ် မ့ၢ်ဃုကျဲဃုကပူၤ မ့ၢ်အဲၣ်ဒိးဒုးတၢ်နီၢ်နီၢ်န့ၣ်ဒီး အကဘၣ်လဲၤဒုးလၢဝ့ၢ်ပူၤန့ၣ် အဝဲန့ၣ်ဘၣ်ဒိပယီၤသ့, မ့မ့ၢ်ပယီၤမ့ၢ်ခးလီၤတၢ်ကဘီယူၤဒီး ဘၣ်အထံဖိကီၢ်ဖိလီၤ. အမ့ၢ်ဟဲခး ဟဲထီၣ်ဒီးနလၢ်ဒီးသံလီၤ. ခီဖျိဒီးနမၤလၢဝ့ၢ်ပူၤန့ၣ်န့ၣ် အဝဲဒၣ်အဘၣ်ဒိဝဲဒၣ်ပယီၤ, ဘၣ်ဒိဝဲဒၣ်ပယီၤ, ခီဖျိဒီး နမ့ၢ်ထံၣ်ဘၣ် နကဘၣ်ကွၢ်လိ တဘျီအခါန့ၣ်န့ၣ် ထါလၢနသ့ၣ်သ့ၣ်ညါလီၤ နုာ်လီၤခးတၢ်, ခီဖျိဒီးအဝဲနုာ်လီၤတထံၣ်ဃီန့ၣ်ဒီး အတခးဝဲဒၣ်ပယီၤလၢအအိၣ်လၢ Iraq လၢအအိၣ်ဝဲဒၣ်လၢ Syria လၢအအိၣ်ဝဲဒၣ်လၢတၢ်လီၢ်လၢအဟီၣ်ကဝီၤပူၤလၢအပၢဝဲန့ၣ်သ့ၣ်တဖၣ်ဘၣ်. မ့ၢ်ဘၣ်န့ၣ်နုာ်လီၤ direct လၢတၢ်ကိးပူၤ. အဃိန့ၣ် ပပှၤကညီန့ၣ် ဘၣ်သးထံၣ်ဒုး မ့ၢ်အဲၣ်ဒိးဒုးတၢ်နီၢ်နီၢ် မ့ၢ်အဲၣ်ဒိးမၤဒ်န့ၣ်နီၢ်နီၢ် ဒ်ဆိကမိၣ်သး တၢ်ဒုးတၢ်ယၤန့ၣ်ဒုး အပတီၢ်ကလဲၤထီမီၢ်တကဲး. နက့ဒ်လဲၣ်ဂ့ၤဒ်လဲၣ်ဂ့ၤအီၤန့ၣ်န့ၣ် အဝဲပတဲလၢ ပှၤပယီၤဖိသ့ၣ်တဖၣ်အ့ၣ်လိာ်အသး အနီၢ်ကီၢ်ဒုး ထီဘိယတဲန့ၣ် ဖဲပှၤပယီၤဖိအ့ၣ်လိာ်အသး ဆီခံဘ့ၣ်ဖျါလိာ်သးန့ၣ် အဝဲန့ၣ် ပဘၣ်ကတဲာ်ကတီၤလၢ ပဘၣ်ကတဲာ်ကတီၤလၢ အဝဲဒၣ် သိချါပသဲသူပသဲသး တၢ်နၢမူနၢဆှီတိၢ်လီၤပာ်လၢပကဖီၣ်အဂီၢ်, နာ်က့ဒီး ခီဖျိဆီခံဘ့ၣ်ဖျါလိာ်အသးန့ၣ်ဒီး ဝဲပလဲၤအါပ့လၢဆီခါန့ၣ်ဘျီဒီး ခီဖျိဒီး ပလဲၤဃုကၠီဆီတဘ့ၣ်နၤခိၣ် ဖျါမုၢ်ဆူၣ် ဖျါမုၢ်ဆူၣ် ကန့ၣ် ပလဲၤပာ်ဃုာ်ဂီၢ်ဃုာ်လၢဆီဖျါတၢ်အကျါ အကဲသးကန့ၣ် အနီၢ်ကီၢ်ဒီး အနီၢ်ကီၢ်တမ့ၢ်ပတၢ်မၤဘၣ်. အနီၢ်ကီၢ်မ့မ့ၢ်လၢ ပမ့ၢ်သးလီကီၢ်သူလ့ၤနီၢ်နီၢ်န့ၣ် တၢ်ဝဲန့ၣ်တမ့ၢ်ပတၢ်မၤဘၣ်. ဘၣ်မနုၤအဝဲအ့ၣ်လိာ်အသး အမ့ၢ်သံန့ၣ်ဒီး တၢ်ပဒုၣ်ပဒါခဲလၢာ်လီၤ. ပမ့ၢ်တဲန့ၣ် ပှၤကျါန့ၣ်တလီၢ်ကီၢ်ကီၢ်သူလ့ၤနီတဂၤ. အဃိန့ၣ်ဒီး အိၣ်ဒၣ်လၢယအိၣ်ထီၣ်န့ၣ် သုတၢ်ဆိကမိၣ်သ့ၣ်တဖၣ် ဒ်သိးလၢ ပှၤသုးဖိသ့ၣ်တဖၣ် အကနၣ်ဝဲဒၣ်ယတၢ်ကစီၣ်အိၣ် ဒီးပှၤကညီဖိလၢကီၢ်ပူၤသ့ၣ်တဖၣ် လၢအတထံၣ်ဃုာ်ဒီးယၤ တၢ်ထံၣ်အန့ၣ်အိၣ်ဒီဒူၣ်လီၤ. နာ်က့ဒီးပအဲၣ်ဒိးကတိၤသကိးတၢ် ဆိကမိၣ်သကိး တၢ်လၢပှၤမၤတ့ၢ်လံဝဲအနံၣ် 10 လါ 10 ဒီးပှၤသူဝဲအတကဲထီၣ်သ့ၣ်တဖၣ်န့ၣ် ပကဆဲးသူအီၤဧါ, မ့တမ့ၢ်မ့ၢ် ပကသူတၢ်လၢအလီၤဆီဧါ. အဝဲန့ၣ်ဒီးအိၣ်ဒၣ်လၢပတဲသကိးဒီးခိၣ်နၢ်မိၢ်ပၢ်သရၣ်သမါ ဒီး အဝဲ ဘၣ်ဃးလၢတၢ်ဒုးတၢ်ယၤဒ်ယအဲၣ်ဒိးတဲထဲန့ၣ် ဒီးယကဲက့ၤကဒါက့ၤတစဲးဖိ လၢ ဖဲလၢအပူၤကွံာ်ဒီး ယဒိးထီၣ်ဝဲဒၣ်တၢ်သံကွၢ်, တၢ်သံကွၢ်န့ၣ်ဒီး ပပှၤကညီဖိသ့ၣ်တဖၣ်, ပပှၤကညီဖိန့ၣ်အိၣ်ဒၣ်ခံဖုလီၤတံၢ်လီၤ ခဲခဲအံၤန့ၣ်န့ၣ်, ဒီးတၢ်သံကွၢ်အိၣ်ထီၣ်န့ၣ်န့ၣ် လၢ GOK ဒီး KNU အဂီၢ်လီၤ. ခဲအံၤတၢ်လၢအရ့ဒိၣ်တၢ်တဂၤန့ၣ် DKBA PC သ့ၣ်တဖၣ်န့ၣ်ကွၢ်ဝဲလီၤ. ကွၢ်လီၤ ပှၤတကျါန့ၣ်တထီဒါတၢ်ဘၣ်. BGF အဝဲသ့ၣ်တဖၣ်န့ၣ်အိၣ်လၢ ပယီၤအကျါဒီး ဒီသးသ့သ့ဘၣ်ဘၣ် အိၣ်ဒီးတၢ်စုကဝဲၤ, ဒီးဘၣ်မနုၤအတအဲၣ်ဒိးတၢ်ဒုးတၢ်ယၤဘၣ် ဒီးတအဲၣ်ဒိးမၤ ဘံဘူဆးဃာ်အသးဘၣ်. အဝဲဟံးန့ၢ်တၢ်ခွဲးတၢ်ယာ် မ့ၢ်ဘၣ်မၤအီၤတကဲဒီးမၤအီၤ မ့ၢ်ဘၣ်မၤအီၤတကဲဒီးမၤအီၤဒ်န့ၣ်လီၤ. အဃိဒီးပှၤလၢအဂဲၤထံရူၢ်ကီၢ်သဲးလၢပပှၤကလုာ်အဂီၢ် ခံဖုလၢပှၤအ့ၣ်လိာ်တိၢ်နါလိာ်အသး တဲအါတဲဂီၢ်လိာ်အသးဟီဒီး မ့ၢ်ဒၣ် KNU ဒီး GOK န့ၣ်လီၤ. အဃိဒီး KNU န့ၣ် ကလဲၤဝဲဒၣ်ဆူကီၢ်ပယီၤ federal ဒီးနမ့ၢ်ကွၢ်လၢတၢ်သံကွၢ်လၢ အဝဲဒၣ် ပသရၣ်အ့လံၡါ သံကွၢ်ထီၣ်ဝဲန့ၣ်န့ၣ် ရှဲရှဲဖိလီၤ. ဒီးတၢ်ခါန့ၣ် အက prove ဝဲန့ၣ်ဒီးတအိၣ်နီတပၤဘၣ်, အလီၤတံၢ်လီၤ. ဘၣ်မနုၤလဲၣ်န့ၣ်ဒီး ဘၣ်မနုၤလၢ prove တအိၣ်ဒံးဘၣ်န့ၣ် ခဲခဲန့ၣ် အအိၣ်ဝဲဒၣ်ဒ်အံၤန့ၣ်လီၤ. ခီမ့ၢ်ခဲန့ၣ် ပှၤမ့ၢ်တဲတၢ်ကတိၤလၢာ်န့ၣ် အိၣ်ဒၣ်လၢပှၤပာ်ဖျါထီၣ်ဝဲဒၣ်တၢ်သးလီဒံးလီၤ. ပာ်ဖျါထီၣ်တၢ်သးလီလီၤလၢ ခီဖျိပှၤကညီန့ၣ်ဒီး အကနီၤဖးခဲန့ၣ်ဒီး အတလဲၤတၢ်ဃုထၢလီၤတံၢ်လီၤဆဲးနီတဖုဘၣ်. မ့ၢ်ပှၤကညီန့ၣ်ဒီး အအိၣ်ဝဲဒၣ်လၢအကလဲၤလၢ federal အါမးန့ၣ် နတသ့ၣ်ညါဘၣ်. အအိၣ်လၢကီၢ်သူလ့ၤအါမးန့ၣ် နတသ့ၣ်ညါဘၣ်. ထံသဘျ့ကီၢ်သဘျ့အါန့ၣ် နတသ့ၣ်ညါဘၣ်. ခဲခဲန့ၣ် အိၣ်ဒၣ်လၢ OK ပှၤတဖုန့ၣ်ပာ်ဖျါအသးလၢ ဝဲဒၣ်ပလီၢ်ကီၢ်ကီၢ်သူလ့ၤလီၤ. အပတီၢ်ထဲန့ၣ်လီၤ. လၢန့ၣ်တဖုန့ၣ်ပာ်ဖျါအသးလၢ ပကဘၣ်မၤသကိးဒီးပယီၤလီၤ. အ procedure လၢအဝဲဒၣ် အ process လၢ အက approach ဝဲလၢ အကျိၤအကျဲ အပာ်လီၤဝဲဒၣ်အကျိၤအကျဲန့ၣ် အတအိၣ်နီတခါဘၣ်. တန့ၢ်ဒံးဘၣ်. တသ့ဘၣ်မနုၤလဲၣ် အိၣ်ဒၣ်လၢတၢ်ပာ်ဖျါထီၣ်သးတဖုဒီးတဖု ဘၣ်မနုၤလဲၣ် ပနၢ်ဟူလၢ KNU ဒီးအဝဲတဲဝဲဒၣ် ပထုးထီၣ် ပိာ်ဖး ပဘိးဘၣ်ရၤလီၤဝံၤလံ လၢပကလဲၤဝဲဒၣ်ကီၢ်ပယီၤ federal န့ၣ်, ဒီးလၢကီၢ်သူလ့ၤတပၤ ပာ်ဖျါအသးဝံၤလံ, လၢပကလဲၤဆူထံသဘျ့ကီၢ်သဘျ့န့ၣ် ပ declare ဒီးပာ်ဖျါလီၤဘိးဘၣ်ရၤလီၤတၢ်သဘျ့ဝံၤလံ. အဃိဒီးပှၤခံဖုအံၤန့ၣ်ဒီး အိၣ်ဝဲဒၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ် ကဘၣ်ဂဲၤဆၢထၢၣ် ကဘၣ်ဃုထၢဖဲလဲၣ်တဖုလဲၣ် ဘၣ်လဲၣ်, ဃုတုၤလၢဖဲလဲၣ် ခဲခါန့ၣ် အိၣ်ဒၣ်လၢနသးလီဖဲလဲၣ်တခါလဲၣ်. နမ့ၢ်သးလီဟီန့ၣ်န့ၣ် ခိၣ်နၢ်ဒီးကဘၣ်န့ၢ်ဘၣ် ပှၤကမျၢၢ်တၢ်သးလီဝံၤဘၣ်လီၤန့ၣ်ဒီး တၢ်သ့ၣ်တဖၣ်န့ၣ် ကဘၣ်မၤဒ်လဲၣ်န့ၣ်ဒီး အကဘၣ်ကးထီၣ်ရဲၣ်ကျဲၤဝဲ ခဲကဲဟီန့ၣ်ဒီး အိၣ်ဝဲဒၣ်လၢ ပကဂဲၤလိာ်န့ၢ် ပှၤတကျါအံၤအကလဲၤလၢ ပကလဲၤဆူထံသဘျ့ကီၢ်သဘျ့န့ၣ် ထံဖိကီၢ်ဖိကထီၣ်ခးပှၤထဲလဲၣ် ကတူၢ်လိာ်ပှၤထဲလဲၣ်. ပကလဲၤဆူ federal န့ၣ်ဒီး ထံဖိကီၢ်ဖိအၢၣ်လီၤတူၢ်လိာ်ထဲလဲၣ်. ပှၤခံဖုန့ၣ်အိၣ်ဒၣ်လၢအတၢ်မိၣ်န့ၢ်သးလီဒ်န့ၣ်လီၤ. အဃိဒီးယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး သုကဃုထၢတၢ် ဒ်သိးလၢပှၤမၤတၢ် သုမ့ၢ်ဃုထၢတၢ်မ့ၢ်ဘၣ်န့ၣ်ဒီး အဒိန့ၣ်ဒီး ပမ့ၢ်တၢ်ဃုထၢမ့ၢ်အါဝဲဒၣ်လၢတၢ်ပိာ်ဝဲဒၣ် ကီၢ်ပယီၤ federal အခံန့ၣ်ဒီး okay, KTLA န့ၣ်ဒီးကဘၣ်ဟ့ၣ်ဆူၣ်ကွံာ်လီၤ. မ့ၢ် GOK ကဘၣ်ဟ့ၣ်ဆူၣ်ကွံာ်လီၤ. ဘၣ်မနုၤ ထံဖိကီၢ်ဖိ 70 မျးကယၤမ့ၢ်လဲၤလၢန့ၣ်ဒီး မၤလၢတၢ်ဃူတၢ်ဖိးအကျဲန့ၣ်ဝံၤလီၤ ပိာ်ဒီးလဲၤသကိး နာ်က့ဒီးပတသ့ၣ်ညါဘၣ် မ့ၢ်ပှၤအဲၣ်ဒိးလဲၤလၢန့ၣ် ဆံးအါလဲၣ် ပတနၢ်ပၢၢ်ဘၣ်. အဃိန့ၣ်ဒီး နကလဲၤသံကွၢ်လၢ အကျိၤအကျဲတခါတခါတခါ federal န့ၣ် ဘၣ်မၤဒ်လဲၣ်ဒ်လဲၣ် independent ထံသဘျ့ကီၢ်သဘျ့မၤဒ်လဲၣ် အတအိၣ်ဒံးဘၣ် အလဲၤတတုၤဘၣ်. ဘၣ်မနုၤလဲၣ်ဒီး ထံဖိကီၢ်ဖိတၢ်န့ၣ်ဒီး ဆိကမိၣ်လၢပကဘၣ်မၤန့ၢ်က့ၤထံဖိကီၢ်ဖိ လၢအသးလီဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့ ခဲပမၤယၤခိၣ်ဂီၤန့ၣ်ဒီး အလဲၤအပတီၢ်လၢတုၤဖဲလဲၣ် မ့ၢ်န့ၢ်မး ထံဖိကီၢ်ဖိတၢ်သိၣ်လီသးကွံမ့ၢ်န့ၢ်မး ဒီးခိၣ်နၢ်န့ၣ် ကဟဲထီၣ်ဒီးသီတဆီလၢတၢ်ဃုထၢဒၣ်ထံဖိကီၢ်ဖိ ဝံၤန့ၣ်တၢ်ဆီလီၤပာ်လီၤတၢ်သိၣ်တၢ်သီဒီးတၢ် ခီဖျိလၢန့ၢ်ဘၣ်လံ ထံဖိကီၢ်ဖိလီၢ်ကီထံသဘျ့ကီၢ်သဘျ့အါအဃိန့ၣ်ဒီး ကဟဲက့ၤဝဲဒၣ်လၢ Congress ဖးဒိၣ်ပူၤဒီး ပာ်တၢၣ်ပီၣ်တၢၣ်ပီသကိး ကိးဂ့ၤထံကီၢ်ခိၣ်နၢ် ပှၤကူၣ်ဘၣ်ကူၣ်သ့ ကိးပှၤသူၣ်ဘီၣ်သးစၢ် ပှၤကူၣ်ဘၣ်ကူၣ်သ့ ခဲခဲနကိးနာ်က့ ပှၤသူၣ်ဘီၣ်သးစၢ်ကူၣ်ဘၣ်ကူၣ်သ့အမၤသ့နီတမံၤဘၣ်တဲနၤ ခဲနဘၣ်သူအီၤဒီးပှၤနၢ်တအၢ ပှၤတပျံၤပီၣ်တဃာ်ခါန့ၣ်လီၤ. ခဲခဲတၢ်အိၣ်သးခဲခဲန့ၣ် နသူပှၤကူၣ်ဘၣ်ကူၣ်သ့ဖဲလဲၣ်ဒီးဖျိ မုၢ်ပူၤလါပူၤနာ်က့ဒီး အတိဒီးပှၤနၢ်တအၢ အတိဒီးပှၤတပျံၤပီၣ်တဃာ်တန့ၢ်ဘၣ်. ဘၣ်မနုၤခိၣ်နၢ်လၢ KNU န့ၣ်ဒီး ပှၤသူၣ်ဘီၣ်သးစၢ် လဲၤမုၢ်ပူၤလါပူၤဖျဲးအမတၤ အတိဝဲဒၣ် ပှၤ နၢ်တအၢပျံၤတပျံၤပီၣ်တဃာ်သ့ၣ်တဖၣ်ဘၣ်. အဃိန့ၣ်ဒီး ဆၢကတီၢ်ဝဲခဲခဲဒီး ပမ့ၢ်တဲတၢ်ကတိၤ ပမ့ၢ်တဲတၢ်ကတိၤပျီပျီန့ၣ် နသူအီၤဝဲဒၣ်ပှၤကူၣ်ဘၣ်ကူၣ်သ့တသ့ဘၣ် ဆၢကတီၢ်ခဲ အိၣ်ဒၣ်တၢ်အိၣ်သး နဘၣ်သူဝဲဒၣ်ပှၤ တဖုဖုလၢ အတပျံၤပီၣ်တဃာ်ကျါန့ၣ်န့ၣ် အိၣ်ဒၣ်ဖဲန့ၣ် အဃိဒီးပှၤသူၣ်ဘီၣ်သးစၢ်န့ၣ် အိၣ်လၢလီၢ်ခံ ဒီးကွၢ်ဒီးမၤလိန့ၣ် မၤလိ ကတဲာ်ကတီၤသး ဘၣ်မနုၤလဲၣ် ယဒွးလၢ ထံဖိကီၢ်ဖိဒီးအကထံၣ်ဒီးဝဲဟီ ကထံၣ်ဝဲမုၢ်တနံၤ တၢ်မိၣ်န့ၢ်သးလီဝဲဒီးအကကျဲးစၢးဝဲလီၤ. ယကွၢ်လၢ ကီၢ်ပယီၤ federal တၢ်ဆီၣ်ထွဲတအိၣ်အါဘၣ်, ကီၢ်ပယီၤ federal တၢ်ဆီၣ်ထွဲတအိၣ်အါဘၣ်, ဒီးပမ့ၢ်ဘၣ်ဒါလီၤနာ်က့ဒီး အကျိၤအကျဲန့ၣ်ဒီးအတရှဲဘၣ်တပျီဘၣ်. မ့ၢ်နတအိၣ်ဒီး ပယီၤ နတမ့ၢ်ပှၤကညီဒီးပယီၤခံဖုပှၤအိၣ်တဘျုးဖုညါ, နမ့မ့ၢ်လၢကဆၢထၢၣ်ထံသဘျ့ကီၢ်သဘျ့ဒီး အတညီဘၣ်နာ်က့ဒီး ကီၤလၤဝါတဲ possible မး အကဲထီၣ်သးသ့, အကဲထီၣ်လိၣ်ထီၣ်သးသ့နာ်က့ဒီး တမ့ၢ်တၢ်လၢအညီဘၣ် နာ်က့အကဲထီၣ်သးသ့, မ့မ့ၢ်လၢကီၢ်ပယီၤ federal တခါန့ၣ်ဒီး အကဲထီၣ်သးတသ့ဘၣ်န့ၣ် ဝဲပထံၣ်အီၤဒ်န့ၣ်လီၤ. အဃိဒီးဒ်သိးလၢတၢ်ဝဲကမျၢၢ်ကထံၣ်ဝဲဒၣ်တၢ်ခံခါအဂီၢ်န့ၣ် အိၣ်ဒၣ်လၢ ပတဲဝဲဒၣ်တၢ်ခံခါအံၤအကဆူၣ်န့ၣ်ဒ်လီၤ. ခီဖျိဒီး တၢ်လဲၤဆူ ထံသဘျ့ကီၢ်သဘျ့န့ၣ် အကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်ပှၤကညီန့ၣ် အလီၢ်ကီဝဲတပှၢ်တၢၢ်, နမ့ၢ်အဒိဒီးပဟ့ၣ်လီၤအဒိလီၤ. တၢ်လဲၤဆူထံသဘျ့ကီၢ်သဘျ့န့ၣ် ပအိၣ်ဒီးပကစၢ် ပတဲမ့ၢ်ကဲထီၣ် ပအိၣ်ဒီးပကစၢ်ကျိၣ်စ့ ပကစၢ်ကီၢ်ကိး ပကစၢ်တၢ်ပၢတၢ်ပြး ပကစၢ်ကဘီယူၤ ပကစၢ် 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 အတၢ်ခဲလၢာ် ပှၤကညီအတၢ်ခဲလၢာ်, မ့ၢ်လဲၤဆူကီၢ်ပယီၤ federal န့ၣ်ဒီး တၢ်ခဲလၢာ်ကဘၣ်ကဲကီၢ်ပယီၤတၢ်, ပကဲပှၤကညီဖိနာ်က့ ပမ့ၢ်လဲၤထံကီၢ်ဂၤန့ၣ်ဒီး ပကဘၣ်လဲၤခီဖျိကီၢ်ပယီၤ, ပမ့ၢ်လဲၤ တမံၤဂ့ၤတမံၤဂ့ၤန့ၣ်မး ခီဖျိဒီး အကဘၣ်ကဲဒၣ် ကီၢ်ပယီၤကီၢ်မိၢ်ပှၢ်အတၢ်, ကဲအဝဲန့ၣ်တၢ်မိၢ်ပှၢ်လီၤ. ယဲဒၣ်ယ တမ့ၢ်လၢယသိၣ်လီၤသးကွံဒိၣ်ဒိၣ်နီတခါဘၣ်နာ်က့ဒီး ယကွၢ်က့ၤ ယထိၣ်က့ၤတဲာ်က့ၤဒီး ပှၤလၢအသံတ့ၢ်ဒီး ပှၤလၢအဂဲၤလိာ်တ့ၢ်သ့ၣ်တဖၣ်တၢ်အံၤဒီး ပမ့ၢ်လဲၤတူၢ်လိာ်ဝဲဒၣ် federal ခဲဒ်မ့ၢ်တၢ်လၢပမၤကမၣ်ဖးဒိၣ်တခါလီၤ. နာ်က့ဒီးတုၤလၢပှၤအါဂၤမ့ၢ်တူၢ်လိာ်ဝဲဒၣ် federal ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲလၢပလီၢ်ကီထံသဘျ့ကီၢ်သဘျ့မ့ၢ်ဂ့ၤဒီး ကီၢ်သဘျ့န့ၣ်တမ့ၢ်ပှၤတဂၤတၢ် ပှၤအါဂၤတၢ်အဃိဒီး ပှၤအါဂၤမ့ၢ်တလိၣ်ဘၣ်ဝဲဘၣ်ဒီး ပဝဲစ့ၢ်ကီး ပကဘၣ်ပိာ်ထီၣ်ပှၤသ့ၣ်တဖၣ်နာ်ခံလီၤ. ဒီးပကဘၣ်မၤသကိးအိၣ်ဃူအိၣ်ဖိးန့ၣ်လီၤ. ဝဲပတၢ်ပာ်သးဒ်ပျီပျီဖိ ရှဲရှဲဖိန့ၣ်လီၤ. တမ့ၢ်လၢအိၣ်တဂၤ ဒုးတဂၤ သံတဂၤ သံဒီးကီၢ်သူလ့ၤတဂၤဃီ ဒ်န့ၣ်တမ့ၢ်ဘၣ်. အနီၢ်ကီၢ်န့ၣ် နာ်သက့န့ၣ်ဒီး လၢပသးအိၣ်ဒီးပသ့ၣ်ညါလီၤ. ပတၢ်အဲၣ်ဘၣ်ကီၢ်သူလ့ၤတခါအံၤဒီး ပမ့ၢ်ဘၣ်ပိာ်နာ်က့ ပှၤဂၤခံခီဖျိလၢတၢ်ဃူတၢ်ဖိး majority တၢ်အါတၢ်ဂီၢ်လၢနပာ်အဃိန့ၣ်ဒီး ပသးလၢပအဲၣ်ကီၢ်သူလ့ၤတခါန့ၣ်ဒီး ပကမၤမူထီၣ်က့ၤန့ၣ် ပတအဲၣ်ဒိးမၤလၢာ်ဂီၤတၢ်ဆၢကတီၢ်လၢၤဘၣ်. ဘၣ်မနုၤလဲၣ် ပှၤ 70 မျးကယၤမ့ၢ်လဲၤလၢန့ၣ် ဘၣ်ဖဲမ့ၢ်လၢ 50 50 ဒီး ပကပုာ်တဘၣ်ဒံး သံဂ့ၤမူဂ့ၤ အဒ်န့ၣ်. အဃိဒီးဟီၣ်ခိၣ်ချၢဒီးတၢ်ဘၣ်တၢ်ကမၣ် တၢ်ဒဲးဘးမ့ၢ်အါလီၤန့ၣ် ပှၤလဲၤတၢ်ဒဲးဘးလီၤ. တၢ်ဆိၣ်ဂ့ၤမ့ၢ်န့ၣ် ပှၤလဲၤတၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤလၢမိၢ် တၢ်ဆိၣ်ဂ့ၤ တၢ်ဒဲးဘးမိၢ် 89 တၢ်ဆိၣ်ဂ့ၤမ့ၢ်လီၤ တမျးကယၤပှၤတပီၢ်တကနၣ်ကဆိၣ်ဘၣ်. ဆၢကတီၢ်ခဲခဲန့ၣ် အဃိန့ၣ်ဒီး အကဲဒၣ်မ့ၢ်တၢ်တခါလၢအနီၢ်ကီၢ်လီၤလၢမုၢ်မဆါတနံၤညါ နာ်က့တၢ်မ့ၢ်တၢ်တီနီၢ်နီၢ်န့ၣ်န့ၣ် ပှၤကညီန့ၣ်ကဘၣ်အိၣ်ဒီးအထံကီၢ် အထံအကီၢ်န့ၣ်မ့ၢ်ကီၢ်သူလ့ၤ တၢ်မ့ၢ်တၢ်တီနီၢ်နီၢ်န့ၣ်န့ၣ် နအိၣ်တဂၤဒီးနဘၣ်ဒုးကီၢ်သူလ့ၤလီၤ. နအိၣ်ခံဂၤနဘၣ်ဒုးကီၢ်သူလ့ၤထံသဘျ့ကီၢ်သဘျ့လီၤ. အန့ၣ်တၢ်မ့ၢ်တၢ်တီနီၢ်နီၢ် မ့မ့ၢ်လၢတၢ်အိၣ်သး တၢ်လၢအဘၣ် ဝဲဒၣ်ပှၤကညီအသးဒီး ပမ့ၢ်လဲၤအါလၢန့ၣ် နဘၣ်လဲၤလၢန့ၣ်လီၤ. ပှၤသးပှၢ်တဲ နလဲၤပှၤသူကျါနဘၣ်သူလီၤ နလဲၤပှၤဝါကျါနဘၣ်ဝါလီၤ. နာ်က့ဒီး အဝဲန့ၣ်တမ့ၢ်ဒၣ်တၢ်မ့ၢ်တၢ်တီနီၢ်နီၢ်ဘၣ်. တၢ်မ့ၢ်တၢ်တီနီၢ်နီၢ်ဒီး တၢ်ထူဒီး ပမ့ၢ်တဲန့ၣ် ပှၤဂၤတကယၤမ့ၢ်တဲဝဲဒၣ် ထူခါယၤတမ့ၢ်ထူဘၣ်န့ၣ်န့ၣ် ပှၤမ့ၢ်တဲလီၤထူတဂၤန့ၣ်ဒီး ပှၤဂၤတကယၤမ့ၢ်ပီၢ်တံၢ်နၤ နသံယံာ်လီၤနအိၣ်တဂၤန့ၣ်. အဃိန့ၣ်ဒီး နဘၣ်သ့ၣ်ညါတၢ်အိၣ်သးလၢထံရူၢ်ကီၢ်သဲးဟီၣ်ခိၣ်အတၢ်ဖံးတၢ်မၤ. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် တၢ်သံကွၢ် လၢခံကတၢၢ်ဟီန့ၣ်ဒီး မဟါလၢယသံကွၢ်ဟီန့ၣ်န့ၣ် ခဲမုၢ်ဆ့ၣ်မး ယကတဲ ခဲယကဒုးသ့ၣ်နီၣ်တဝီဒီး အဃိဒီး ပှၤလၢအကလဲၤဝဲဒၣ်လၢ federal န့ၣ်န့ၣ် ပှၤလၢအကလဲၤ federal န့ၣ် အဒုးပယီၤယံာ်လီၤ အခးပယီၤယံာ်လီၤ မ့ၢ်ဧါ. နာ်က့ဒီးအကလဲၤလၢ federal မ့မ့ၢ်ဒီးပှၤလၢ အကလဲၤဆူထံသဘျ့ကီၢ်သဘျ့န့ၣ် ကခးပယီၤယံာ်လီၤ. ပှၤခံဖုအခးပယီၤခံဖုလၢာ်လီၤ နာ်က့ အကလဲၤလၢအကစၢ်ထံသဘျ့ကီၢ်သဘျ့တဖု အကလဲၤဝဲဒၣ်ဆူကီၢ်ပယီၤ federal တဖု အဃိဒီးယအဲၣ်ဒိးလၢသုကဆိကမိၣ်ထံထံ ဒီးပှၤခံဖုန့ၣ်န့ၣ် အမၤသကိးတၢ်သ့မနုၤတခါလဲၣ်. ဒီးပှၤလၢအဒုးတၢ်တဖုန့ၣ်န့ၣ် အမ့ၢ်တသ့ၣ်ညါဒီးသးလၢ အမ့ၢ်ဒုးဝဲဒၣ်လၢ KNU အဂီၢ်န့ၣ်န့ၣ် လၢတၢ်ဒုးအပူၤဒၣ်လဲာ် နမၤသကိးတၢ်တသ့ဘၣ်. အဝဲန့ၣ် ရှဲရှဲဖိလီၤ. နာ်က့ဒီးပှၤလၢအဒုးတၢ်မ့ၢ်သ့ၣ်ညါဝဲလၢ အဒုးတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ်န့ၣ် ပှၤသုးဖိန့ၣ်တၢ်ဂ့ၢ်ကီတအိၣ်ဘၣ်. မ့မ့ၢ်လၢထံရူၢ်ကီၢ်သဲးတၢ်လဲၤကျဲခိၣ်နၢ်လၢ government လၢပှၤခံဂၤတၢ်ဂ့ၢ်လ့ၤတက့ၢ် အလဲၤသကိးတၢ်တသ့ဘၣ်. တၢ်နကလဲၤလၢပယီၤအိၣ်တဂၤဒီး နကအိၣ်တ့ၢ်တဂၤန့ၣ်ဒီး အကဲထီၣ်သးတသ့နီတဘျီဘၣ်. အကဲထီၣ်သးတသ့နီတဘျီဘၣ်တခါန့ၣ်န့ၣ် နမ့ၢ်ကွၢ်လၢပှၤအါဟီဒီးပှၤအါလၢ KNU ဘၣ်ခဲခဲန့ၣ် ပှၤဂံၢ်ဆူၣ်လၢ KNU တကပၤ ဒီးပှၤဂံၢ်ဆူၣ်လၢ KNU တကပၤအဃိန့ၣ်ဒီး နကလဲၤထံသဘျ့ကီၢ်သဘျ့ နပှၤကၢ်လံ, နမ့ၢ်လဲၤပိာ်ဒီး နမ့ၢ်မၤသကိးဒီး ပှၤလၢအါတဖုဘျီဒီး လိၣ်နကီၢ်ကးလၢနထံသဘျ့ကီၢ်သဘျ့အဂ့ၢ်လၢၤဝဲလဲၣ်, လိၣ်နတဲလၢၤဝဲလဲၣ်. အဃိဒီးပှၤလၢအကလဲၤဆူထံသဘျ့ကီၢ်သဘျ့န့ၣ်န့ၣ် လ့ၤတက့ၢ် လၢထံရူၢ်ကီၢ်သဲးလၢအမၤသကိးဒီး KNU လ့ၤတက့ၢ်တသ့ဘၣ်, တသ့ဘၣ်. မ့မ့ၢ်လၢပှၤလၢအကလဲၤဆူ federal သ့ၣ်တဖၣ်အံၤဟီန့ၣ်ဒီး အမၤသကိးဒီးကီၢ်သူလ့ၤသ့ဒံး, မ့ၢ်မနုၤကီၢ်သူလ့ၤဒီးအဝဲကဲဒၣ်ပဒိၣ်တဖုန့ၣ်ဒီး ဒ်လဲၣ်ဒ်ဒီးအဘၣ်မၤသကိးဒီးပှၤကညီသ့သ့ဘၣ်ဘၣ်ခဲလၢာ်လီၤ. အကဲထံကီၢ်ပဒိၣ်တဖု ဘၣ်မနုၤပှၤတဖုမ့ၢ်က့ၤလီၤန့ၣ် ဘၣ်က့ၤကဲကီၢ်ပယီၤလီၤ. က့ၤကဲပယီၤအဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ခီဖျိဒီးပှၤကီၢ်သူလ့ၤဖိသ့ၣ်တဖၣ် အကပိာ်ဝဲဒၣ် KNU အခံဒ်လ့ၤတက့ၢ်ပိာ်ဝဲတသ့ဘၣ်. အမ့ၢ်ကွၢ်ထံရူၢ်ကီၢ်သဲးန့ၣ်န့ၣ် ဘၣ်မနုၤလဲၣ်န့ၣ် ဒ်သိးယတဲတ့ၢ်န့ၣ်လီၤ. နလီၢ်ကီထံသဘျ့ကီၢ်သဘျ့ နမ့ၢ်ပိာ်လၢပှၤလဲၤကီၢ်ပယီၤ federal ခံတဖုဒီးတလိၣ် နဒုးအိၣ်ဒီးနသုးမုၢ်သံၣ်ဘိ တလိၣ်နဒုးအိၣ်ဒီးတၢ်နီတမံၤဘၣ် လၢအခီၣ်ထံးလံၤလံၤ. အဃိန့ၣ်န့ၣ် အဝဲ ဘၣ်ဃးထံရူၢ်ကီၢ်သဲးလ့ၤတက့ၢ်မၤသကိးတၢ်တသ့ဘၣ်. နာ်က့မ့ၢ်လၢသုးအီၤန့ၣ်န့ၣ် သုးမုၢ်ကုာ်တဖုအံၤ မ့ၢ်ဒုးတၢ်လၢ ထံသဘျ့ကီၢ်သဘျ့အဂီၢ် အါတက့ၢ်လီၤ. ဒုးလၢပထံပကီၢ်အဂီၢ် အါတက့ၢ်လီၤတဲဒ်န့ၣ်. အဃိန့ၣ်ဒီး အနီၢ်ကီၢ်သုးကယၤတၢ်ဂ့ၢ်ကီတအိၣ်ဘၣ်. သုးဝဲန့ၣ်တၢ်ဂ့ၢ်ကီတဘၣ်အိၣ်ဘၣ် တၢ်မ့ၢ်တၢ်တီနီၢ်နီၢ်န့ၣ် ဘၣ်မနုၤလဲၣ် နာ်က့တၢ်မ့ၢ်တၢ်တီ တၢ်ဂ့ၢ်ကီမ့ၢ်အိၣ်ဒီးန့ၣ် ခီဖျိလၢ ပှၤတဖုလၢမ့ၢ်ဒုးတၢ်ဒီး မ့ၢ်ဒီသဒၢဝဲဒၣ် KNU ဒီး တၢ်ဂ့ၢ်ကီကဲထီၣ်သ့ တၢ်ကီတၢ်ခဲကဲထီၣ်သ့. မ့ၢ်လၢ ပှၤကဟံးန့ၢ်တၢ်ခွဲးတၢ်ယာ်လၢ KNU, KNU လၢအကလဲၤဝဲဒၣ်လၢ federal အဃိန့ၣ်ဒီး တၢ်လၢနဒုးန့ၢ်အကိးမံၤဒဲးဝဲန့ၣ်န့ၣ် နမ့ၢ်တဲလၢ KNU တၢ်တီခိၣ်ရိၣ်မဲအဖီလာ်န့ၣ်န့ၣ် ခီဖျိတၢ်ဂ့ၢ်ဝဲန့ၣ် အဘၣ်ဒိ အမၤဘၣ်ဒိဝဲဒၣ်ပှၤလၢအကလဲၤဆူထံသဘျ့ကီၢ်သဘျ့ဖုန့ၣ်လီၤ. အဝဲန့ၣ်သုတသ့ၣ်ညါ သုဝဲဒၣ်သုဆိကမိၣ်လၢသုဒုးတၢ်လၢထံကီၢ်ဒီးပှၤကလုာ်အဂီၢ်နာ်က့ဒီး သုမ့ၢ်တဟးထီၣ်ဝဲဒၣ်ပှၤတဖုဃီလၢအလဲၤဆူကီၢ်ပယီၤ federal ဘၣ်န့ၣ်န့ၣ် သုတၢ်ဒုးဝဲန့ၣ် အမၤဘၣ်ဒိဆါဝဲဒၣ် ပှၤတဖုဃီလၢအကလဲၤဆူထံသဘျ့ကီၢ်သဘျ့ထဲလဲၣ်. မ့ၢ်တၢ်လီၢ်လၢသုဒုးတၢ်န့ၣ်န့ၣ်န့ၣ် KNU က control ဝဲ KNU မ့ၢ် control ဝဲဘျီန့ၣ်ဒီး ကီၢ်သူလ့ၤတၢ်လီၢ်န့ၣ်လီၤအံၤလီၤအံၤလီၤဒီး အဝဲသ့ၣ်ကချ့ဝဲဒၣ်လၢကီၢ်ပယီၤ federal တပၤဒီး အဃိဒီးအမၤဘၣ်ဒိဆါဝဲဒၣ်ထဲလဲၣ်. အဃိဒီး ဘၣ်မနုၤတၢ်အ့ၣ်လိာ်ဆိးက့ကဲထီၣ်လဲၣ်န့ၣ်ဒီး အဝဲန့ၣ်သုကဘၣ်သ့ၣ်ညါအီၤတစဲးဖိ, ပတတဲအဂ့ၢ်အကျိၤခဲလၢာ်ခဲဆ့ဘၣ်. သုကဘၣ်နၢ်ပၢၢ်ဝဲဒၣ်တၢ်ဝဲန့ၣ်အတကွီၣ်တစဲးဖိ ဘၣ်မနုၤတၢ်အ့ၣ်လိာ်ဆိးက့ကဲထီၣ်န့ၣ် တၢ်လဲၤဆူထံသဘျ့ကီၢ်သဘျ့ မ့ၢ်တဲလၢပှၤကညီဒီး နလဲၤလၢ မၤမုၣ်ကီၤလံၢ်တၢ်မၤတဂၤဒီး မၤကစၢ်ခရံာ်တၢ်မၤတဂၤဒီး အဝဲအါတက့ၢ်တပှဲၤထိကဲထီၣ်လီၤန့ၣ်, ဒ်လဲၣ်ဒ်လဲၣ်ဂ့ၤ, န့ၣ်န့ၣ်ပအဲၣ်ဒိးတဲလၢ မ်ပမ့ၢ်သ့ၣ်ညါတၢ်ဂ့ၢ်ကီဝဲန့ၣ်ဒီး ပဟးဆှဲးအီၤကသ့, ပနၢ်ပၢၢ်အီၤကညီ, အဝဲဒၣ်တဖုဒီးတဖုန့ၣ်ဒီး တၢ်မ့ၢ်တၢ်တီနီၢ်နီၢ်ဒီး KNU န့ၣ် အကဘၣ်ဟဲက့ၤကဒါလၢ ကဘၣ်ဟဲက့ၤလၢ ကီၢ်သူလ့ၤပဒိၣ်ဟီ, တၢ်မ့ၢ်တၢ်တီနီၢ်နီၢ် KNU မ့ၢ်တဲက့ၤန့ၣ် အဖိအလံၤဘၣ်န့ၣ် ကဘၣ်ဟဲက့ၤဆူကီၢ်သူလ့ၤပဒိၣ် တၢ်မ့ၢ်တၢ်တီဒီးအဝဲန့ၣ်န့ၣ်, မ့မ့ၢ်လၢ ကီၢ်သူလ့ၤထံဖိကီၢ်ဖိကဘၣ်လဲၤကဒီးလၢ KNU တၢ်ကရၢကရိပူၤ လဲၤဆူကီၢ်ပယီၤန့ၣ် အတလိၣ်နီတစဲးလၢၤဘၣ် မ့ၢ်တဲန့ၣ်နီၤ. အဃိဒီးတခါအံၤ ယအဲၣ်ဒိးလၢသုကနၢ်ပၢၢ်အီၤ ခွဲးအီၤလီၤတံၢ်လီၤဆဲး, ဆိကမိၣ်အီၤလီၤတံၢ်လီၤဆဲး, ဒီးယကတဲရှဲဒီးက့ၤလၢလီၢ်ခံတဝီဒီး တဲဒၣ်ဒ်လဲၣ်တဘျုးမုၢ်နံၤလီၤ. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ဆၢဂ့ၤဆၢဝါက့ၤပှၤကွၢ်တၢ်ဖိလၢကလံၤကျါလီၢ်ယံၤလီၢ်ဘူးခဲလၢာ်ခဲဆ့, ပှၤကညီကိးနီၢ်ဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်မၤနၢၤ ကအိၣ်ဒီးတၢ်သူၣ်ဒူသးဒူ, အဝဲန့ၣ်မ့ၢ်ဒၣ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤဆၢဝါဘၣ်သုကိးနီၢ်ဂၤဒဲးန့ၣ်လီၤ. လၢခံဒီးပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ် စီၤဖိၣ်ဃဲကီၢ်ချၢ တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.